2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါယူၤလံ 17 သီအနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ နေပြည်တော် အ့လးကလံၤသူၣ်သုးကလၢၤ တၢ်လဲၤဒုးအီၤလၢမျိာ်သးယူၤတၢ်ကစီၣ်, တၢ်ဒုးအဃိ ခံနွံတီၢ်ပူၤ သုးကီၣ်ကးအသုးဖိ 200 ဃၣ်ဃၣ် ဃ့ၢ်ဆူကီၢ်ဘင်္ဂလားဒေ့ရှ်တၢ်ကစီၣ်, တၢ်ပၢအၢပၢသီလၢတၢ်တီၢ်ဆၢန့ၢ် သုးကီၣ်ကးကဘီယူၤသုးဖီခိၣ် စ့ၣ်ကပူၤ company ဂ့ၢ်လိာ်တၢ်ကစီၣ်ဒီး လၢကီၢ်ပယီၤပူၤ တၢ်မၤအၢမၤသီတဖၣ် ကပတုာ်ကွံာ်အဂီၢ် ထံကီၢ် 37 ဘ့ၣ်ဃ့ထီၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. ဝံၤန့ၣ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးအသုးခိၣ်သုးနၢ်တဖၣ်အိၣ်တၢ်လီၢ်လၢအမ့ၢ် နေပြည်တော် အ့လးကလံၤသူၣ်သုးကလၢၤအံၤ ဖဲလါယူၤလံ 16 သီအနံၤန့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤဒုးအီၤလၢ 170 မမ မျိာ်သးယူၤနွံဖျၢၣ်အဂ့ၢ် MKCDF ထုးထီၣ်ပာ်ဖျါဃာ်ဝဲန့ၣ်လီၤ. လါယူၤလံ 17 သီအနံၤ ဂီၤ 9 နၣ်ရံၣ်ဘျဲၣ်န့ၣ် တၢ်လဲၤဒုးအီၤ နေပြည်တော် အ့လးကလံၤသူၣ်သုးကလၢၤလၢ 170 မမ မျိာ်သးယူၤပူၤ ယဲၢ်ဖျၢၣ်န့ၣ် တၢ်ခးအီၤန့ၢ်ဝဲဂ့ၤဂ့ၤလီၤဂ့ၤ စံးဝဲန့ၣ်လီၤ. တၢ်လဲၤဒုးအီၤ နေပြည်တော် အ့လးသုးကလၢၤအပူၤ တၢ်သူၣ်ထီၣ်လွံၢ်ဖျၢၣ်, တၢ်ပာ်ကီၤစုကဝဲၤဒၢးတဖျၢၣ်, တၢ်ပာ်ကီၤတၢ်ဘိးဘၣ်က့ၤ ကဘီယူၤတၢ်ပီးတၢ်လီဒၢး ဟးဂီၤကွံာ်ဝဲ ကလံၤသူၣ်လီၢ်လၤအိၣ်လွံၢ်ဂၤဒီး ကလံၤသူၣ်အပှၤသုးဖိ 12 ဂၤသံဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. တကးဒံးဘၣ် A5 bomber jet fighter တခိၣ် ဟးဂီၤကွံာ်ဝဲ, jet fighter တခိၣ်အခိၣ်ဟးဂီၤကွံာ်ဝဲ, Y12 military transport aircraft တခိၣ်ဟးဂီၤကွံာ်ဝဲအသိး ကလံၤသူၣ်လီၢ်လၤအိၣ်သၢဂၤဒီး လီၢ်လၤဂၤအိၣ်ပှၤနွံဂၤစ့ၢ်ကီး လီၤမၢ်ကွံာ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. နေပြည်တော် အ့လးကလံၤသူၣ်သုးကလၢၤအံၤ တၢ်ပာ်လီၤဃာ်တၢ်ဘံၣ်တၢ်ဘၢဃံးဃံးဆံးဆံးဒီး မ့ၢ်စ့ၢ်ကီးပတီၢ်ထီကဘီယူၤသန့တခါဝံၤ မ့ၢ်စ့ၢ်ကီးကဘီယူၤသန့တခါလၢအမၤသံမၤဝီကီၢ်ကရ့ၣ်နံၤဒီး ကညီကီၢ်စဲၣ်ပာ်ဃုာ်ထံကီၢ်ဒီတဘ့ၣ်အပူၤ လီၢ်ကဝီၤကမျၢၢ်တဖၣ်ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ်အဂ့ၢ် စံးဝဲန့ၣ်လီၤ. စးထီၣ်လၢသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ MKCDF, MRF ဒီး MWN တဖၣ် ပာ်ဖှိၣ်ထီၣ်သးဝံၤ လဲၤဒုးဝဲ နေပြည်တော် အ့လးကလံၤသူၣ်သုးကလၢၤအံၤ အိၣ်ထီၣ်ဝဲယဲၢ်ဘျီဃၣ်ဃၣ်လံန့ၣ်လီၤ. R2K, Radio 2 Karen. ရခိုင်ကီၢ်စဲၣ် ကီၢ်ဆၣ်မီတီၤပူၤ ရခိုင်သုးမုၢ်ဒိၣ် AA တၢ်ထီၣ်ဒုးသုးဖိဃိးအဃိ ဖဲလါယူၤလံ 1 နံၣ်တုၤ 14 သီအနံၤ ခံနွံတီၢ်ပူၤ သုးကီၣ်ကးအသုးဖိ 200 ဂၤဃၣ်ဃၣ် လဲၤဃ့ၢ်အိၣ်ကဒုလၢကီၢ်ဘင်္ဂလားဒေ့ရှ်ပူၤအဂ့ၢ် ကီၢ်ဘင်္ဂလားဒေ့ရှ် ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. လါထီၣ်ဖဲလါယူၤလံထီၣ်သီ ဟဲဃ့ၢ်ဃီၤဆူ ကီၢ်ဘင်္ဂလားဒေ့ရှ်ပူၤ ကယီကယီဒီးအသုးဖိအိၣ်ထီၣ်ဝဲ 130 ဂၤဘျဲၣ်ဝံၤ ဖဲလါယူၤလံ 14 သီနံၤ ဟါခီတခီ သုးကီၣ်ကးအသုးဖိ ဟဲဃ့ၢ်ဖျိးကဒီးအဂၤ 60 အဂ့ၢ်တဲဝဲန့ၣ်လီၤ. ဖဲလါယူၤလံ 14 သီနံၤ သုးကီၣ်ကးအသုးဖိလၢဟဲဃ့ၢ်တဖၣ် ဘင်္ဂလားဒေ့ရှ် သုးခိၣ်ပီၣ်လဲၣ်နံၤတဖၣ် ဂုာ်ကျဲးစၢးနီၣ်ဟးထီၣ်ကွံာ်ဝဲဘၣ်ဆၣ် အလီၢ်ခံကတၢၢ် ဟ့ၣ်ဝဲတၢ်အိၣ်ကဒုခွဲးယာ်န့ၣ်အဂ့ၢ် ကီၢ်ပစၢ်လီၢ်ကဝီၤဖိတဂၤတဲဝဲဒ်အံၤန့ၣ်လီၤ. အဆိကတၢၢ် ဘင်္ဂလားဒေ့ရှ်ပှဲၤကီၢ်ခီၣ်ကီၢ်ဆၢတဖၣ် တဟ့ၣ်တၢ်ပျၢလၢတၢ်အိၣ်ကဒုအဂီၢ်ဘၣ်. အလီၢ်ခံ သုးခိၣ်ပီၣ်လဲၣ်နံၤတဖၣ် ပၢဆှၢဃာ်ဝဲလီၤအဂ့ၢ် တဲဝဲန့ၣ်လီၤ. ပှၤဟဲဃ့ၢ်ဖျိးတဖၣ်အကျါ သုးကီၣ်ကးအသုးဖိ 71 ဂၤ ဖဲလါယူၤလံခံနွံတနွံအပူၤန့ၣ် ဘင်္ဂလားဒေ့ရှ်ပှၤဘၣ်မူဘၣ်ဒါတဖၣ် က့ၤဆှၢက့ၤဝဲဆူ ကီၢ်ပယီၤတကပၤအဂ့ၢ်ဒီး ပှၤလၢအိၣ်တ့ၢ်တဖၣ် အိၣ်ကဒုဒံးဖဲကီၢ်ဘင်္ဂလားဒေ့ရှ်အဂ့ၢ်တဲဝဲန့ၣ်လီၤ. ကီၢ်ပယီၤဝ့ၢ်မီတီၤတကပၤ ဖဲလါယူၤလံ 17 သီနံၤ မုၢ်ထူၣ်ကတီၢ် တၢ်ဒုးတၢ်ယၤအဃိ ကျိသီၣ်အကလုာ်တဖၣ် သီၣ်တထူၣ်ဒီးကျိဖးဒိၣ်အကလုာ်တဖၣ်ဝံၤ မ့ၣ်အူလူၣ်ဖးဒိၣ်တဖၣ်ဟဲထီၣ်န့ၣ် လၢကီၢ်ဘင်္ဂလားဒေ့ရှ်တကပၤထံၣ်ဝဲလီၤအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ပယီၤဘင်္ဂလားဒေ့ရှ်ကီၢ်ဆၢကပၤ သုးကီၣ်ကးအသုးဒီးရခိုင်သုးမုၢ်ဒိၣ် AA တဖၣ်အဘၢၣ်စၢၤ တၢ်ဒုးဆူၣ်ထီၣ်ဝံၤ သုးကီၣ်ကးအသုးဖိတဖၣ် ညီနုၢ်လဲၤဃ့ၢ်အိၣ်ကဒုဆူကီၢ်ဘင်္ဂလားဒေ့ရှ်အပူၤတလီၢ်လီၢ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. R2K, Radio 2 Karen. ပယီၤသုးကီၣ်ကးအဂီၢ် တၢ်တီၢ်ဆၢန့ၢ်ကဘီယူၤသုး company စရီပူၤ စ့ၣ်ကပူၤပာ်ဃုာ်ဝဲအဂ့ၢ် ထံဂုၤကီၢ်ဂၤသးသမူတၢ်ပူၤဖျဲးထီၣ်ခွဲးယာ် Amnesty International ကရၢအလံာ်ပာ်ဖျါန့ၣ် Sahara Energy International သိ company လၢအိၣ်ဆီလီၤသးဖဲ ကီၢ်စ့ၣ်ကပူၤဖဲတယံာ်ဒံးဘၣ်န့ၣ် ဂ့ၢ်လိာ်ဃာ်ဝဲန့ၣ်လီၤ. Amnesty International န့ၣ် ဟံးန့ၢ်ခီၣ်တဃာ်တၢ်ရဲၣ်တၢ်ကျိၤလၢကမၣ်တဖၣ်ဝံၤ ထုးထီၣ်ပာ်ဖျါဃာ်ဝဲအဂ့ၢ် Sahara Energy Company တကပၤ တၢဆၢက့ၤဝဲန့ၣ် ဘၣ်တၢ်ကွဲးဖျါဝဲဖဲ The Africa Report တၢ်ကစီၣ်အပူၤန့ၣ်လီၤ. ပယီၤသုးပညိၣ်ခးလီၤထံဖိ ကီၢ်ဖိကမျၢၢ်လၢကလံၤကျါ တၢ်တီဆှၢအီၤကန့ၢ်အဂီၢ် တၢ်သုတတီၢ်ဆၢန့ၢ်ကဘီယူၤသိတဖၣ်အဂီၢ် ဖဲတၢ်ဃ့ထီၣ်ကတီၢ် ခီပနံၣ်လၢတၢ်တီၢ်ဆၢန့ၢ်သုးကီၣ်ကးကဘီယူၤသိအိၣ်ဝဲအဂ့ၢ် ထံဂုၤကီၢ်ဂၤသးသမူတၢ်ပူၤဖျဲးအထီၣ်ခွဲးယာ် Amnesty International ကရၢ ဖဲလါယူၤထီၣ်သီန့ၣ် ဘိးဘၣ်ပျၢ်ဖျါဃာ်ဝဲန့ၣ်လီၤ. ထံဂုၤကီၢ်ဂၤခီပနံၣ်တဖၣ်အကျါ တရူးပၢ ဟူးထိ 78 ကဘီယူၤတီၢ်သိန့ၣ် ခီဖျိလၢကီၢ် Vietnam တဆီ တီၢ်ဆၢန့ၢ်ပယီၤသုးကီၣ်ကးသိတဖၣ်ဝံၤ Sahara Energy International PDE သိခီပနံၣ်လၢအိၣ်ဆီလီၤသးဖဲ ကီၢ်စ့ၣ်ကပူၤ တရူးပဒိၣ်ပၢ Connaught Trading Singapore PDE Limited Company ဒီး ခီပနံၣ်အဂၤပာ်ဃုာ်ဝဲအဂ့ၢ် အလံာ်ပာ်ဖျါအပူၤ ပာ်ဖျါဃာ်ဝဲန့ၣ်လီၤ. ကီၢ်ပယီၤပူၤ ကမျၢၢ်တၢ်ပညိၣ်လီၤတၢ်ဟဲခးလီၤလၢကလံၤကျါတဖၣ် လၢတနံၤအံၤနံၤတဝာ်အပူၤဒၣ်လဲာ် အါဒိၣ်န့ၢ်ဒံးအပူၤကွံာ်ယဲၢ်ဘျီညါအဂ့ၢ်စ့ၢ်ကီး ဘၣ်ထွဲကီၢ်ပယီၤ ဘီမုၢ်စၢဖှိၣ်ကရၢ ပှၤဂ့ၢ်ဝီခွဲးယာ်ခၢၣ်စးလီၤဆီတဲဃာ်ဝဲန့ၣ်လီၤ. R2K Radio Karen. ကီၢ်ပယီၤဒီတဘ့ၣ်အပူၤ သုးကီၣ်ကးအတၢ်မၤအၢမၤသီတဖၣ် ကပတုာ်ကွံာ်တဘျီဃီအဂီၢ် အမဲရကၤ, UK ဒီး ယူရပာ်ထံကီၢ်ပာ်ဃုာ် ထံကီၢ် 37 ဘ့ၣ် ဃ့ထီၣ်ဃာ်ဝဲန့ၣ်လီၤ. သုးကီၣ်ကးအံၤ တ့ၢ်လီၤမ့ၣ်ပိၢ်ဆူ ကမျၢၢ်အိၣ်ဆိးအလီၢ်ကျဲတဖၣ် တွဲအူကွံာ်ဟံၣ်ဃီတၢ်သူၣ်ထီၣ် သူဝဲကမျၢၢ်ဒ်ကမျၢၢ်တၢ်ဒီသဒၢတဖၣ်ဒီး ထၢန့ၢ်ဆူၣ်သုးတဖၣ်အဖီခိၣ် ထံကီၢ် 37 ဘ့ၣ် ဘီမုၢ်စၢဖှိၣ်ကရၢဘၣ်ထွဲထီဘိခၢၣ်စးတဖၣ် ဃ့ထီၣ်ဝဲဖဲလါယူၤ 15 သီအနံၤန့ၣ်လီၤ. လၢကီၢ်ပယီၤပူၤ တၢ်မၤအၢမၤသီတၢ်သဘံၣ်သဘုၣ်တဖၣ် ဟဲဒိၣ်ထီၣ်ဝံၤ ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်စ့ၢ်ကီး ဟဲဃ့ၢ်ထီၣ်စ့ထီၣ်အဖီခိၣ် ဘၣ်ယိၣ်ဝဲအဂ့ၢ် လံာ်ဘိးဘၣ်ပာ်ဖျါအပူၤစံးဝဲန့ၣ်လီၤ. ကလုာ်ဒူၣ်ဟီၣ်ကဝီၤတဖၣ်အပူၤ တၢ်ထၢန့ၢ်ဆူၣ်ဖိသၣ်တဖၣ်ဒ် ပှၤသုးဖိအသိးန့ၣ် ဒုးကဲထီၣ်အါထီၣ်ဝဲ ကလုာ်ဒူၣ်တၢ်သဘံၣ်သဘုၣ်အသိးဝံၤ ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်အိၣ်သးတဖၣ် အဲၣ်ထီၣ်သ့အဃိ တၢ်လီၤဘၣ်ယိၣ်ဝဲအဂ့ၢ် တဲဝဲန့ၣ်လီၤ. ကီၢ်ပယီၤသုးမုၢ်ဒိၣ်အံၤ လီၤဆီဒၣ်တၢ်တကွၢ်ဝဲကမျၢၢ်ဒီး ကမျၢၢ်စုလီၢ်ခီၣ်ခိၣ်တဖၣ်ဘၣ်အမဲာ်ညါ လဲၤတ့ၢ်လီၤလၢမ့ၣ်ပိၢ်တဖၣ် ဒွဲၣ်အူမၤဟးဂီၤကွံာ် ကမျၢၢ်ဟံၣ်ဃီတၢ်သူၣ်ထီၣ်တဖၣ် ပညိၣ်ဒုးဝဲပှၤလၢအမၤစၢၤပှၤဟီၣ်ခိၣ်ဖိခွဲးယာ် တၢ်ဒိသူၣ်ဒိသးတဖၣ်ဒီး တၢ်ဖံးတၢ်မၤတဖၣ် တၢ်ကးတံာ်ဃာ်ပှၤဟီၣ်ခိၣ်ဖိခွဲးယာ်တၢ်ဒိသူၣ်ဒိသးတၢ်မၤစၢၤတဖၣ်အံၤန့ၣ် တူၢ်လိာ်ဝဲတသ့ဘၣ်အဂ့ၢ် ဘီမုၢ်စၢဖှိၣ်ကရၢဘၣ်ထွဲထီဘိခၢၣ်စးတဖၣ် ဟ့ၣ်ပလီၢ်ဃာ်ဝဲန့ၣ်လီၤ. 2021 နံၣ် သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ ပှၤလၢအလိၣ်ဘၣ်ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ် အိၣ်ထီၣ်တုၤ 18 ဖီၣ် ဟူးကကွဲၢ်န့ၣ်လီၤ. ပှၤလၢလဲၤဃ့ၢ်အိၣ်ကဒုဖဲ ထံကီၢ်လၢအဘူးလိာ်သးဒီးကီၢ်ပယီၤတဖၣ်အပူၤ အိၣ်ထီၣ်တုၤ ဟူးကလးဟူးကထိပာ်ဃုာ် ပှၤခံဖီၣ်ဟူးကကွဲၢ်အံၤ ဘၣ်ကီဘၣ်ခဲဝဲဒ် ပှၤဟံၣ်တအိၣ်ဃီတအိၣ်အသိးဝံၤ ပှၤမူးစလ့ၣ်ဖိ ဘၣ်ကီဘၣ်ခဲဖိစ့ၢ်ကီး ဟဲအါထီၣ်ဝဲတကကွဲၢ်ဘျဲၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပိာ်မုၣ်တဖၣ် ဖိသၣ်တဖၣ် ကလုာ်ဒူၣ်တဖၣ်ဒီး ကလုာ်ဒူၣ်ဆံးတဖၣ်ပာ်ဃုာ် ပှၤလၢအလိၣ်ဘၣ် ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်အဂီၢ် တၢ်ကမၤစၢၤန့ၢ်အလၢအပှဲၤ အဆိအချ့ လၢတၢ်ဘံၣ်တၢ်ဘၢအပူၤဝံၤ တၢ်တီမၤတံာ်တာ်သုတအိၣ်တဂ့ၤအဂီၢ် ထံကီၢ် 37 ဘ့ၣ် ဃ့ထီၣ်ဃာ်ဝဲန့ၣ်လီၤ. သုးကီၣ်ကးဒီးပှၤလၢအဘၣ်ထွဲတဖၣ်ခဲလၢာ်အံၤ တၢ်ကလူၤပိာ်မၤထွဲ ဟီၣ်ခိၣ်ဒီဘ့ၣ် ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်ဘျၢသဲစးတဖၣ်ဒီး ပှၤဟီၣ်ခိၣ်ဖိခွဲးယာ်တၢ်ဘျၢသဲစးတဖၣ်အဂီၢ် တၢ်ကဒီသဒၢန့ၢ်ကမျၢၢ်တဖၣ်အဂီၢ်ဒီး တၢ်ကမၤဖျါထီၣ်ဘီမုၢ်စၢဖှိၣ်ကရၢတၢ်ဆၢတဲာ် 2669 အဂီၢ်စ့ၢ်ကီး မီၢ်သီတဖၣ် ထူးထီၣ်သၢဃၢဃ့ထီၣ်ဃာ်ဝဲန့ၣ်လီၤ. R2K Radio.